ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤခါအံၤန့ၣ် အခိၣ်တီမ့ၢ်ဝဲဒၣ် ကတၢၢ်ထီၣ်ဘၣ်က့ၤလၢအဝၤအမါဖိသၣ်အဟၢဖၢပူၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, ပှၤဒီမိၢ်ဝၤအိၣ်ခံဂၤ, ပှၤဒီမိၢ်ဝၤခံဂၤအံၤန့ၣ်နီၤ, အဖံးတၢ်မၤတၢ်ဘၣ်ဃးဒီးတၢ်သွၣ်ခိၣ်အတၢ်ဖံးတၢ်မၤန့ၣ်လီၤ. အဝဲသ့ၣ်န့ၣ် ကဲဝဲဒၣ်သူၣ်ဘၣ်ယၤစၤယၤဒီးနီၤ, ကဲဝဲဒၣ်ပှၤအိၣ်ခိးတၢ်သွၣ်ခိၣ်သ့ၣ်တဖၣ်န့ၣ်လီၤ. အိၣ်လၢတၢ်သွၣ်ခိၣ်အဒဲပူၤဒီး တၢ်သွၣ်ခိၣ်အဒဲန့ၣ် ပာ်ဝဲဒ်သိးဒီးအဟံၣ်အလီၢ်မံန့ၣ်လီၤ. ဒီမိၢ်ဝၤခံဂၤအံၤန့ၣ်နီၤ အဲၣ်လီၤသးသပှၢ်န့ၣ်လီၤ. ဘၣ်ဆၣ်သနာ်က့ အဖိတအိၣ်နီတဂၤဘၣ်. ခီဖျိလၢအဝဲသ့ၣ်မၤဝဲဒၣ်တၢ်သွၣ်ခိၣ်တၢ်ဖံးတၢ်မၤအဃိသတးဒီးနီၤ, လၢသဝီပူၤပှၤမ့ၢ်သံတဂၤဂၤဒီး အဝဲသ့ၣ်အတၢ်မၤအိၣ်န့ၣ်လီၤနီၤ. သဝီပူၤပှၤမ့ၢ်တသံဘၣ်ဟီဒ်န့ၣ် အဝဲသ့ၣ်ဒုးတၢ်ဖံးတၢ်မၤတအိၣ်ဘၣ်ယၤဒီးနီၤ, ဒီမိၢ်ဝၤခံဂၤန့ၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်လၢတၢ်သွၣ်ခိၣ်ပူၤ ဒီးဖံးတၢ်မၤတၢ်ဘၣ်ဃးဒီးတၢ်သွၣ်ခိၣ် ခူၣ်လီၤပှၤပူၤ ခူၣ်လီၤပှၤသံသ့ၣ် ဘၣ်ဆၣ်သနာ်က့န့ၣ်နီၤ, အဝဲသ့ၣ်အီၣ်ဘၣ်အီဘၣ် လၢလၢလီၢ်လီၢ်န့ၣ်လီၤ. မ့မ့ၢ်တၢ်ကူတၢ်သိးဒုး ကူဝဲသိးဝဲဒၣ်ဖဲကတိၤလီၤယၤဒီးနီၤ, တဘျီဆ့ကၤအီၤဒီးညါမ့ၢ်ညါပြဲၤနံၣ်အီၤဒီး သိးဘၣ်ဝဲဒၣ်လၢအက့အခီ. ဘၣ်ဆၣ်သနာ်က့ မ့မ့ၢ်လၢသထ့ဖိမုၣ်ဖိခွါ သထ့ဖုဖုလံၤဖုပှၢ်သ့ၣ်တဖၣ်မ့ၢ်သံဟီဒုးန့ၣ်နီၤ, အဖိအလံၤသ့ၣ်တဖၣ်န့ၣ် ဟဲမၤပာ်တ့ၢ်ဝဲဒၣ်တၢ်ကူတၢ်သိးလၢတၢ်သွၣ်ခိၣ်အတလါဖီခိၣ်န့ၣ်ယၤဒီးနီၤ, အပူၤတလါဖီခိၣ်န့ၣ် နံၣ်ဖိဆ့ဖိနီၤ, မ့မ့ၢ်အပိာ်ခွါဒုးဒီး ထဲကူဖိဆ့ကၤဖိလၢအဂ့ၤသ့ၣ်တဖၣ်န့ၣ်နီၤ, အဝဲသ့ၣ်ဒီမိၢ်ဝၤခံဂၤအံၤ ကူဘၣ်သိးဘၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ် ကူဘၣ်သိးဘၣ်ဝဲနာ်ဂ့ၤသ့ၣ်န့ၣ် ကူဝဲဒၣ်တကၠိၢ်တလီၢ်ဒီး တဘျီတခီၣ်န့ၣ်နီၤ, လဲၤဝၢ်လီၤလၢသဝီပူၤ, မ့တမ့ၢ်ဘၣ်ဟီဒုးန့ၣ်နီၤ, ဆှၢဝဲဒၣ်ဒီးပှၤကညီတဆီဒီး မၢလဲၤဆါအီၣ်ဝဲဒၣ်န့ၣ်လီၤ. ကျိၣ်ဖိစ့ဖိလၢအဝဲသ့ၣ်ဒိးန့ၢ်ဘၣ်ဝဲသ့ၣ်တဖၣ်န့ၣ်နီၤ, ပှ့ၤအီၣ်ဝဲဒၣ်ဃုဘ့ၣ်ဃုသး အံသၣ်ဆိးမိာ်သ့ၣ်တဖၣ်န့ၣ်လီၤ. တၢ်ကူတၢ်သိးလၢပှၤဟဲမၤဘူၣ်လီၤပှၤပာ်တီၢ်န့ၢ် ပှၤမိၢ်ပှၤပၢ်မ့ၢ်ဂ့ၤ, ပှၤပုၢ်ပှၤဝဲၢ်မ့ၢ်ဂ့ၤနီၤ, လၢတၢ်သွၣ်ခိၣ်အတလါဖီခိၣ်အံၤန့ၣ် အဝဲသ့ၣ်ဆါဝဲဒၣ်ဘၣ်ဆၣ်နာ်ဂ့ၤန့ၣ် တဒုးသ့ၣ်ညါဝဲဒၣ်ဘၣ်. ပှၤလၢလဲၤကၠီၤဆါန့ၢ်အီၤတၢ်တဂၤနာ်ဂ့ၤသ့ၣ်န့ၣ်နီၤ, တတဲဝဲဒၣ်လၢအဝဲဟဲကၠီၤလၢတၢ်သွၣ်ခိၣ်ဘၣ်နီၤ, တဲဝဲဒၣ်လၢခီပညီကစၢ်တၢ် မ့တမ့ၢ်ဘၣ်န့ၣ် သးဖိဒိၣ်မုၣ်မုၢ်ဂၤ ကၢ်လံၤဧါတံၤဧါအတၢ်ယါဒီးနီၤ, ဘျီဒုး အလဲၤလံၣ်အီၣ်ဝဲဒၣ်ဘျီဒုးန့ၣ် ဆါဝဲဒၣ်ကန့ၣ်လီၤနီၤ. ဘၣ်ဆၣ်သနာ်က့ ပှၤလၢပှ့ၤတၢ်သ့ၣ်တဖၣ်န့ၣ် မ့ၢ်သ့ၣ်ညါဝဲဒၣ်လၢ တၢ်ဖိတၢ်လံၤတၢ်ကူတၢ်သိးသ့ၣ်တဖၣ်အံၤဒုး ပှၤဟဲမၤဘူၣ်လီၤပှၤပာ်တ့ၢ်လၢတၢ်သွၣ်ခိၣ်အတလါဖီခိၣ်လီၤဒုး ပှၤလၢပှ့ၤတၢ်ဒုးန့ၣ် မ့ၢ်သ့ၣ်ညါဒုး တမ့ၢ်လၢကပှ့ၤက့ဘၣ်နီၤ. ဒီးပကတဲယၤလဲၣ် ဒူသဝီအလုၢ်အလၢ်န့ၣ်နီၤ သ့ၣ်ဝဲတၢ်ဒုၣ်တၢ်ထုအါရၤမး, ဘၣ်ဃးလၢပှၤသံ ဘၣ်ဃးလၢတၢ်သွၣ်ခိၣ်တၢ်ဖိတၢ်လံၤန့ၣ် အဝဲသ့ၣ် သးဘၣ်အၢဝဲဒၣ်ဒီး အဝဲသ့ၣ် ပကတဲယၤလဲၣ် ပျံၤဝဲဒၣ်ဒိၣ်မးနီၤ. ဘၣ်တနံၤ လၢဟါလီၤခီအဆၢကတီၢ် ပှၤသဝီဖိသ့ၣ်တဖၣ်န့ၣ် ဟူးထီၣ်ဂဲၤထီၣ်ဒီး သီၣ်ကလၢာ်သီၣ်ကမၢဝဲဒၣ်န့ၣ်လီၤ. ပှၤသံဝဲဒၣ်လၢသဝီပူၤတဂၤ, ပှၤသံတဂၤအံၤ အပိာ်မုၣ်အမုၢ်ပှၢ် ယတဲနၤ, နမါန့ၣ်သံလံ, အဃိသတးန့ၣ် အသီဒီးပှဲၤထီၣ်လံ, ပကဘၣ်လဲၤခူၣ်လီၤလီၤ. ပလဲၤတဲကျၢၤပာ်ဝဲဒၣ် သူၣ်ဘၣ်ယၤစးဒီမိၢ်ဝၤခံဂၤန့ၣ်ဝံၤလံ. အဝဲသ့ၣ်ခူၣ်လီၤပာ်တၢ်ပူၤသ့ၣ်နၤသ့ၣ်ဝံၤလၢာ်လံ. ယၤဒီး တၢ်ဘျုးလီၤနီၤသကိးနီၤ. ဒီးဟီၣ်ဒီးယၢၤဒီးမဲာ်ထံမဲာ်နိ ဒီးတၢ်သူၣ်ဘၣ်ဒိသးဘၣ်ဒိဒီး ဒီးမဲာ်ထံဒီးမဲာ်နိ ကွၢ်လီၤဝဲဒၣ်အမါဒီး ဟီၣ်ဝဲဒၣ်န့ၣ်လီၤ. ဖဲန့ၣ် ပှၤယီၤထီၣ်ဝဲဒၣ်အမါကၠိၣ်အံၤလၢတလါပူၤဒီး အဝဲသ့ၣ် တၢ်သံအဘူၣ်တဘျီညါအံၤန့ၣ် ပှၤလဲၤဝဲဒၣ်လၢတၢ်သွၣ်ခိၣ်အါမးန့ၣ်လီၤ. မ့မ့ၢ်လၢပှၤကွၢ်ထွဲ တၢ်သွၣ်ခိၣ်ကစၢ်ခံဂၤ ဒီမိၢ်ဝၤခံဂၤဟီဒုန့ၣ် ခူၣ်လီၤပာ်တၢ်ပူၤဝံၤဒီး အိၣ်ခိးဝဲဒၣ်လၢ ပှၤတလါကဟဲတုၤန့ၣ်လီၤ. တုၤလၢပှၤပာ်လီၤတလါသ့ၣ်မနုၤသ့ၣ်ဘျီဒုန့ၣ် ကဲ, ပာ်လီၤဖဲဖဲအံၤ, ဒီးဖဲန့ၣ်နီၤ, ပှၤအိၣ်ခိးတၢ်သွၣ်ခိၣ်ဒီမိၢ်ဝၤခံဂၤအံၤန့ၣ်, ကၠီထီၣ်ဝဲဒၣ်တလါဒီးပှၤသဝီဖိတနီၤဒီး ပာ်လီၤဝဲဒၣ်လၢ, ပာ်ထီၣ်ဝဲဒၣ်တလါလၢတၢ်ပူၤကိးထီၣ်န့ၣ်လီၤ. တချုးလၢ သူၣ်ဘၣ်ယၤစးမ့ၢ်နီၤ, ပှၤအိၣ်လၢတၢ်သွၣ်ခိၣ်ဒီမိၢ်ဝၤခံဂၤအံၤ တချုးလၢ အခူၣ်လီၤကွံာ်ဝဲဒၣ်တလါတဖျၢၣ်အံၤဒံးဘၣ်ဒီး တဲဝဲဒၣ်လၢ ကဲ, အဟံၣ်ဖိဃီဖိအဘူးတံၢ်ဆွေမျိုးသ့ၣ် အဝၤသ့ၣ် မ့ၢ်အဲၣ်ဒိးကွၢ်သ့ၣ် ကွၢ်သးအမဲာ်တဘျီဒံးဧါနီၤ. ဖဲန့ၣ်ဘျီဒုန့ၣ် မ့မ့ၢ်လၢအဝၤတဂၤဟီဒု တၢ်တဲအီၤလၢ တၢ်တဲဝဲဒၣ်သူၣ်ဘၣ်ယၤစးအပိာ်မုၣ်တဂၤန့ၣ်မ့ၢ်နီၤ, တဲဝဲဒၣ်လၢ သးတအဲၣ်ဒိးကွၢ်လၢၤ, သးတအဲၣ်ဒိးကွၢ်လၢၤဘၣ်, ခူၣ်လီၤဝံၤလၢအချ့န့ၣ်ဝံၤလီၤ. ဖဲန့ၣ်နီၤ သူၣ်ဘၣ်ယၤစးမုၣ်မ့ၢ်နီၤ ပှၤအိၣ်ခိးတၢ်သွၣ်ခိၣ်လၢအမါတဂၤန့ၣ် တဲထီၣ်ဝဲဒၣ်, အိ ပိာ်မုၣ်ဖိဧၢ, နၤအံၤနလီၤသးကညီၤရၤလဲၣ်, နသံမးန့ၣ် နဝၤန့ၣ်တလီၤကီနၤဘၣ်မုၢ်, နမဲာ်ဖိတဘျီမးန့ၣ် တအဲၣ်ဒိးကွၢ်ဝဲဒၣ်လၢၤဘၣ်မုၢ်, လီၤသးကညီၤတၢ်ဒုး. ဖဲန့ၣ်နီၤ မ့မ့ၢ်လၢ ပှၤသံတဂၤအံၤအဝၤဟီဒုန့ၣ် ပှဲၤဒီးတၢ်သူၣ်ဒိၣ်သးဖျိးဒီး မ့ၢ်နတဲက့ၤယၤ, မ့ၢ်နတဲက့ၤမနုၤဒ်လဲၣ်, ဟါ, ယမါန့ၣ်သံန့ၣ် ယတအဲၣ်ဒိးထံၣ်သးလၢၤဘၣ်, ယမ့ၢ်ထံၣ်န့ၣ် ယသးကဘၣ်ဒိဒိၣ်ထီၣ်အဃိသတးန့ၣ်ဒၣ်လီၤ, ယမၢနခူၣ်လီၤဝံၤချ့ချ့န့ၣ်. နတဲတၢ်တခါအံၤဒုးလၢပှၤမဲာ်ခိၣ်မဲာ်ညါဒုး အယုာ်တံၢ်အိၣ်မး, လီၤဂာ်ဒ်သိးနီၢ်ကီၢ်လီၤမး. နတဲဒ်လဲၣ်, နတအဲၣ်ဒိးထံၣ်လၢၤဘၣ်အဃိသတးန့ၣ် နမ့ၢ်ထံၣ်န့ၣ် နသးကဘၣ်ဒိအါထီၣ်, နကဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်အါထီၣ်အဃိသတးန့ၣ် နမၢယခူၣ်လီၤအံၤချ့ချ့ဧါ. ယသ့ၣ်ညါနီၤ, ယသ့ၣ်ညါနီၤ. သူၣ်ဘၣ်ယၤစးမုၣ်န့ၣ်နီၤ အမါန့ၣ် တဲထီၣ်ဝဲဒၣ်ဒ်န့ၣ်အဃိသတးဒီး ပှၤလၢအမါသံတဂၤန့ၣ်နီၤ ပှံၢ်ထီၣ်တၢ်တပှၢ်န့ၣ်လီၤ. မ့မ့ၢ်လၢအသကိးသ့ၣ်တဖၣ်အီၤဒုး ဘၣ်ဖံးထုးဃာ်ဝဲန့ၣ်လီၤ. သကိးဧၢ, နလဲၤအ့ၣ်လိာ်သးလၢ ပှၤအိၣ်ခိးတၢ်သွၣ်ခိၣ်ကစၢ်သ့ၣ် လီၤရၢၢ်ရၤမး မၤဃုဒံး, တဘၣ်လိၣ်နလဲၤပာ်သဲးဘၣ်. ထုးထီၣ်အံၤလၢနခိၣ်နူာ်ပူၤန့ၣ် ပက့ၤအီၤ. ပှၤဝၤတဂၤ တကျးထီၣ်ဝဲအထးခိၣ်ဒ်န့ၣ်ဒီး ဃၣ်ဃီၤအခိၣ်ဒီးက့ၤဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ် ပှၤအိၣ်ခိးတၢ်သွၣ်ခိၣ်အမါတဂၤအံၤန့ၣ် တဲထီၣ်ဝဲဒၣ်လၢအံၤ, နသုတက့ၤကိး, နတက့ၤကိးနမါအကလၤယၤ. ဒီးပှၤလၢအမါသံတဂၤအံၤန့ၣ် ဃၣ်ဃီၤအသးဒီး ဘၣ်လီၤယကဘၣ်က့ၤကိး, တမ့ၢ်ဘၣ်, နမါအကလၤန့ၣ် ဒ်သိးဒီးကက့ၤတရားနာဘၣ်လၢဟံၣ်, မ့ၢ်အံၤဘျီဒုဒီး သုက့ၤကိးဘျီသုဟးက့ၤဆၢက့ၤယၤ, အဝဲန့ၣ်ပသဝီအလုၢ်အလၢ်လီၤဒီး တၢ်လၢသဝီအလုၢ်အလၢ်န့ၣ် ကဘၣ်အိၣ်ကၢန့ၣ်တမ့ၢ်ဧါ. အါ, တၢ်သ့ၣ်တဖၣ်အံၤတနာ်ဘၣ်, တလိၣ်ယက့ၤကိးအကလုၢ်ကလၤယဲၢ်ဘၣ်. နမ့ၢ်တက့ၤကိးဘၣ်ဒီး ယၤဒီးယသးကညီၤဘၣ်ပိာ်မုၣ်ဖိတဂၤအံၤအဃိသတးန့ၣ် ယကဘၣ်လဲၤဆၢန့ၢ်နၤဒၣ်ဟီ. အါ, တၢ်မုၣ်ပှၢ်တဂၤအံၤ, သကိး, ဘၣ်လံဘၣ်လံ, ပက့ၤအီၤ ပက့ၤအီၤ. ဒီးအဝဲသ့ၣ် ယူန့ၢ်ဆူၣ်ဝဲဒၣ် အသကိးဒီး အဝဲသ့ၣ်ဃၣ်ခိၣ်ဒီးက့ၤဝဲဒၣ်န့ၣ်လီၤ. မ့မ့ၢ်လၢအကပၤအီၤဒုန့ၣ် အိၣ်ဝဲဒၣ်ဒီးအဖါတံၢ်တဂၤ က့ၤလၢကျဲတခီခီဒီး အဖါတံၢ်န့ၣ်တဲအီၤလၢ တမ့ၢ်ဘၣ်, ဖိဒိၣ်ဧၢ, ကၢ်သိး သူၣ်ဘၣ်ယၤစးမုၣ်တဂၤန့ၣ် တဲနၤန့ၣ်အဘၣ်. တၢ်လၢပှၤမ့ၢ်သံန့ၣ် တဂၤအံၤတဂၤအံၤန့ၣ် အကလၤန့ၣ် နဟံးန့ၢ်ဒီးသ့ၣ်ဒ့တဒ့မ့ၢ်ဂ့ၤ လၢတဖျၢၣ်မ့ၢ်ဂ့ၤ, နတဲလၢဟဲပိာ်လၢတဖျၢၣ်အံၤခံ ဟဲပိာ်သ့ၣ်ဒ့တဒ့အံၤခံ မ့ၢ်ဝံၤဘျီဒုန့ၣ် က့ၤမ့ၢ်တုၤလၢဟံၣ်ဘျီဒုဒီး နမၢအိၣ်လၢဟံၣ်ပူၤ, ဒီးနမၤန့ၢ်အီၤ ယဲၢ်လဲၤဆူနဖံးသီခါဘျီဒုန့ၣ် နမၢတရားနာမ့ၢ်ဝံၤဘျီဒုဒီး နဖီၣ်ထီၣ်က့ၤလၢမ့ၢ်ဂ့ၤ သ့ၣ်ဒ့မ့ၢ်ဂ့ၤလၢနဟးက့ၤကိးတခါန့ၣ် နက့ၤကိးက့ၤအီၤလၢတၢ်သွၣ်ခိၣ်ဘျီဒုန့ၣ် နက့ၤဆၢက့ၤအီၤလၢနဘၣ်တဲလၢတုၤလၢအလီၢ်လံဒီး အဝဲအိၣ်တီၢ်က့ၤဝဲဖဲန့ၣ်, ဒီးအဝဲကထူၣ်ဖျဲးပူၤဖျဲးထီၣ်က့ၤဝဲယၤဒီး ကလဲၤတုၤဝဲလၢတၢ်ဂ့ၤတၢ်ဝါ, တၢ်ဂ့ၤတၢ်ဝါအလီၢ်ယၤဒီး အၢ တံၤဧၢ, ယၤဒုးတၢ်ဒ်န့ၣ်ယတနာ်အီၤဘၣ်, ပှၤသံလံဒီး ဘၣ်လဲၤကိးက့ၤကိးဒီးအကလၤဒီး ကဲထီၣ်တၢ်ကီတၢ်ခဲလၢအဂီၢ်ဒၣ်ဟီ, ကန့ၣ်ဒုးတမ့ၢ်က့ဘၣ်မး ဖိဒိၣ်ဧၢ. အၢ ယၤဒီး နသုဝဲဒၣ်ဟီဒုဒီး နသုဒိၣ်ထီၣ်ဘၣ်လၢခံးခါဟီဒုး ပတဲနသုတၢ်ဒုး နသုတအဲၣ်ဒိးကနၣ်ဘၣ်, တဘၣ်နီတမံၤဘၣ်အံၤ. တုၤလၢအမါသံဝံၤပှဲၤထီၣ် 7 သီဘျီဒုန့ၣ် သူၣ်ဘၣ်ယၤစးမုၣ်တဂၤ လုာ်ထီၣ်ဝဲဒၣ်ဒီးဆ့ကူဆ့ကးဒီး ဖၢၣ်ထီၣ်ဝဲဒၣ်အခိၣ်သ့ၣ်တဖၣ်, ဒီးအက့ၢ်အဂီၤန့ၣ် နကွၢ်အီၤဖျါတလီၤဂာ်ဒီး ပကတဲယလဲၣ်နီၤ အမဲာ်သၣ်သ့ၣ်န့ၣ် နကွၢ်အီၤဖျါတလီၤဂာ်ဒီး သူၣ်ဘၣ်ယၤစးမုၣ်ဘၣ်. ဟဲဝဲဒၣ်လၢပှၤသံတဂၤအံၤဟံၣ်မဲာ်ညါဒီး လၢဟံၣ်မဲာ်ညါန့ၣ် မ့ၢ်မတၤတဂၤဟဲဂဲၤဆၢထၢၣ်ကွၢ်တၢ်လဲၣ်, နလဲၤကွၢ်ပၠးန့ၢ်အီၤ, စိးစိးစဲးစဲးဒုးမၢဟဲနုာ်လီၤလၢဟံၣ်ကရၢၢ်ပူၤတဂ့ၤ, မ့ၢ်မ့ၢ်. ဒီးပှၤလၢအိၣ်ခိးဟံၣ်ကရၢၢ်တဂၤန့ၣ် လဲၤကုၢ်ထီၣ်ဝဲဒၣ်ဟံၣ်ကရၢၢ်အတြဲၤဒီး လဲၤဃီၤဝဲဒၣ်လၢမုၢ်ဂၤတဂၤအံၤအအိၣ်န့ၣ်လီၤ. တၢ်လိၣ်အိၣ်တမံၤမံၤဧါမုၢ်ဂၤ. အီ, အံၤ ကဟ့ၣ်လီၤက့ၤနသထ့သ့ၣ်တၢ်ဖိတဖျၢၣ်အံၤ. အပျဲၢ်တဂၤန့ၣ် ဟံးန့ၢ်ဝဲဒၣ်သ့ၣ်တၢ်တဖျၢၣ်အံၤဒီး က့ၤကၠီၤဝဲဒၣ်လၢအသထ့အအိၣ်န့ၣ်လီၤ. အသထ့ကွၢ်လီၤဝဲဒၣ် အိးထီၣ်ဝဲဒၣ်သ့ၣ်တၢ်တဖျၢၣ်အံၤဒီး လၢသ့ၣ်တၢ်တဖျၢၣ်အံၤပူၤအံၤန့ၣ် ကဲဝဲဒၣ်ဟီၣ်ခိၣ်ကိၣ်လိၣ်ဖိတလိၣ်ခံလိၣ်န့ၣ်လီၤ. ဟီၣ်ခိၣ်ကိၣ်လိၣ်သ့ၣ်တဖၣ်အံၤန့ၣ် တၢ်အံၤ တၢ်သွၣ်ခိၣ်ပှၤခူၣ်လီၤယမါခါဟီၣ်ခိၣ်လီၤ ယကွၢ်နီၣ်ဘၣ်ဒံးမုၢ်, ကဘၣ်မ့ၢ်တၢ်မုၢ်ပှၢ်သူၣ်ဘၣ်ယၤစးမုၣ်တဂၤန့ၣ်လီၤ. ယတဲလံဒီး ယတမၤဘၣ်ဒီး ပှၤအဝဲဟဲဆၢဝဲတုၤလၢကဲထီၣ်နၤ. တနံၤဃီဃီဘၣ်ဝဲဒၣ်လၢ ယဲၢ်လဲၤခီပညီတနွံပှဲၤထီၣ်ယၤဒီးနီၤ, ဖဲန့ၣ် အဝဲကိးဝဲဒၣ်သီခါဒီး မၤဘူၣ်ဝဲဒၣ်ဘျီဒုန့ၣ်နီၤ, ကိးထီၣ်အမျၢ်ဒီး အမျၢ်ဝံၤန့ၢ်ဝဲဒၣ်အမါအဂီၢ်န့ၣ်လီၤ. သရၣ်ဧၢ, သ့ၣ်တၢ်ဒၢတဒၢအံၤ နအမျၢ်ဝံၤဝံၤလံဒုး, ကၢ်သိးဖါတံၢ်တဲဝဲဒၣ်န့ၣ် နကဘၣ်က့ၤဆၢဂ့ၤလၢတၢ်သွၣ်ခိၣ်တမ့ၢ်ဧါ. အဟၢ, ယမၤဃုာ်တကဲဘၣ်ယ့ၣ်, ယတၢ်နာ်သ့ၣ်တဖၣ်အံၤ တၢ်နာ်အီၣ်ဒၣ်ကၢအံၤတအိၣ်ဘၣ်. ကန့ၣ်ဒုးမ့ၢ်ဝဲလဲၣ်ရၣ်ဧၢ, ယၤဒုးယပျံၤတၢ်ရၤမး, နမ့ၢ်တက့ၤဆၢဘၣ်ဒုး ယအိၣ်လၢဟံၣ်တဘူၣ်ဘၣ်. အါ, နပျုၢ်ထီၣ်တရီထီၣ်ဘၣ်ဒၣ် တၢ်တအိၣ်နီတမံၤဘၣ် ယတဲနၤ, နအယူၤသံဘၣ်ဒၣ်. ခီဖျိလၢအတဲက့ၤဝဲဒၣ်အပျဲၢ်ဒ်န့ၣ်အဃိသတးဒီး အပျဲၢ်တဂၤန့ၣ်နီၤ အိၣ်ဂ့ၤဝဲဒၣ်ဃဲးန့ၣ်လီၤ. မၤကဒီးလၢခံတဟါ, ဘၣ်လၢအဝဲအီၣ်လုၢ်ထံဝံၤဘျီဒုန့ၣ်နီၤ, အဝဲဟးက့ၤနုာ်လီၤလၢအဒၢးပူၤဆၢကတီၢ်, ပြူၢ်ကလာ်, မနုၤဒုးမံနီၤလၢအလီၢ်မံခိၣ်တဒုလဲၣ်, အိၣ်ဝဲဒၣ်သူပံကလာ်န့ၣ်လီၤ. ဟါ, တၢ်ပိာ်မုၣ်တဂၤအံၤ အမံနီၤအဃၣ်ဒူးချၢသးဒဲးယၤမုၢ်. အဝဲက့ၤခါဝဲဒၣ်အခီၣ်တခါတခါကယီကယီဒီး တၢ်ပိာ်မုၣ်တဂၤအံၤန့ၣ်နီၤ ဃၣ်ဃီၤသးလၢအအိၣ်တထံၣ်န့ၣ်, အမဲာ်အနါသ့ၣ်တဖၣ်န့ၣ်နီၤ အုၣ်ဒီးပိာ်ထီၣ်ဒီး အသွံၣ်ကျိၤသ့ၣ်တဖၣ်န့ၣ် ဖျါဝဲဒၣ်လၢာ်လံ. အံၤအံၤ, သထ့တဂၤအံၤ လီၤထံးခံတထံၣ်ဃီဒီး ဖုးသံပျီၢ်ဂီၤဘၣ်အသးန့ၣ်လီၤ. ဟါ, မါဧၢ, မါ, နသံလံတမ့ၢ်ဧါ. ယမၤဘူၣ်န့ၢ်နၤတၢ်, ယကိးန့ၢ်နၤအမျးလံဒီး နတစိာ်တလိာ်ဒံးဧါ. နတထူၣ်ဖျဲးထီၣ်ဒံးဧါ. ဖဲန့ၣ်ဆၢကတီၢ် ပိာ်မုၣ်တဂၤအံၤနီၤ, ပိာ်မုၣ်လၢအလီၤပျံၤလီၤဖုးလၢအမံနီၤလၢ အဝၤကဒ့ခိၣ်တဂၤအံၤန့ၣ် ဂဲၤဆၢထၢၣ်ဝဲဒၣ်ကယီကယီဒီး ဟဲဃီၤလၢအဝၤအိၣ်ကယီကယီဒီး ယူၤဃီၤဝဲဒၣ်အစုဒီး ဒ်သိးဒီးကဘံးဝဲဒၣ်အဝၤကိးန့ၣ်လီၤ. ဖဲန့ၣ်နီၤ သထ့တဂၤအံၤ ပှဲၤဒီးတၢ်ပျံၤတၢ်ဖုးဒီး ဘံၣ်လီၤဝဲဒၣ်အမဲာ်ဒီး ကိးပသူထီၣ်ဝဲဒၣ်လၢ မါဧၢ, ဝံသးစူၤ, ဘံးသံယၤတဂ့ၤ, မၤသံယၤတဂ့ၤ, ဟးမ့ၢ်ယံၤ မၤဘိးယၤတဂ့ၤ. အိၣ်တကၠိၢ်ဖိဘျီဒုး သထ့တဂၤအံၤနီၤ လီၤဂာ်ဒ်သိးပှၤတဘ့ၣ်အကိးနီတဂၤဘၣ်အဃိသတးဒီး အဝဲကၠီၣ်ထီၣ်က့ၤဝဲဒၣ်အမဲာ်ချံကယီကယီဒီး အဝဲဟးဃုကွၢ်တၢ်လၢအဒၢးကိးပူၤဒီတဖျၢၣ်, ဘၣ်ဆၣ်သနာ်က့ အတထံၣ်ဘၣ်အမါလၢၤဘၣ်. အမါတဂၤလီၤမၢ်ကွံာ်ဝဲဒၣ်လံ. သထ့တဂၤ ကသါဃိကသါဃဲၤဝဲဒၣ်ဒီး ပျံၤတၢ်ဒိၣ်မးန့ၣ်လီၤ. ဟါ, တၢ်အံၤဒုးယကဘၣ်မၤဒ်လဲၣ်. ယမါတဂၤဒုးတစိာ်တလိာ်ဒံးလဲၣ်. တၢ်အံၤဒ်သိးဒီး ယဖါတံၢ်တဲဒုးမ့ၢ်လံဧါသၢ, ယတက့ၤဆှၢဘၣ်အီၤဘၣ်. တၢ်အံၤဒုးယကဘၣ်က့ၤဆှၢက့ၤအီၤလီၤ. တၢ်အံၤအသီတလၢလံကါအံၤဒုး မ့ၢ်ယက့ၤဆှၢက့ၤအီၤ လၢတၢ်သွၣ်ခိၣ်န့ၣ်မး မ့ၢ်ကန့ၢ်ဒံးဧါ. ယကဘၣ်မၤမးဒ်လဲၣ်. တၢ်အံၤတၢ်ကီလံဧါသၢ, ယက့ၤဆှၢက့ၤမ့ၢ်န့ၢ်ဒုး လၢယဂီၢ်ဒုး တဘၣ်နီတမံၤဘၣ်. ယက့ၤဆှၢက့ၤအီၤလၢတၢ်သွၣ်ခိၣ်မ့ၢ်တန့ၢ်လၢၤဘၣ်ဒုး ယကဘၣ်မၤဒ်လဲၣ်. သထ့ကိးမံၤတဂၤ ဆိကမိၣ်ထီၣ်ဝဲဒ်န့ၣ်ဒီး ကပၢၤကန့ၢ်ခးဒီး ကသါတဖိလီၤဝဲဒၣ်န့ၣ်လီၤ. မၤကဒီးလၢခံတနံၤဂီၤခီတကပၤ, ခီဖျိလၢအတၢ်ဖံးတၢ်မၤအိၣ်အဃိသတးဒီး သထ့ကိးမံၤတဂၤ ကၠီၤထီၣ်ဝဲဒၣ်အထၢၣ်အမီၤဒီး ဒိးထီၣ်ဝဲဒၣ်လၢကါပူၤဒီး လဲၤဃီၤဝဲဒၣ်လၢအတၢ်မၤတၢ်အီၣ်စဲၣ် night club န့ၣ်လီၤ. တုၤလၢအလဲၤတုၤလၢ night club ဘျီဒုန့ၣ် ပိာ်မုၣ်ဖိတဂၤ ကူဝဲဒၣ်တၢ်ဖုၣ်ဖုၣ်ကိာ်ဖိဒီး အဆ့ကူဆ့ကၤသ့ၣ်တဖၣ်ကတြ့ၣ်ကတြူာ်ဒီး ခိၣ်သၣ်ဂံၢ်ဆူၣ်သ့ၣ်တဖၣ်ထုးဘျၢဘၣ်ဝဲ ဖူဂီၤဖူဘီဘၣ်ဝဲဒီး မဲာ်တူၢ်ဖိတခွဲးဒဲး နါဒ့ဖိတကၠူၣ်ဒူၣ် နီၢ်ပျုၤဖိဂီၤစွဲဒီး သးနါပှၢ်ဖိ ကၠိမိၢ်ထီၣ်ဒီး ယီၢ်ဒ့ခံခိၣ်ဖိသ့ၣ်တဖၣ် ဖျါဝဲဒၣ်ဂ့ၤဒိၣ်မးန့ၣ်လီၤ. ကၠီ, ကၠီကိၣ်မၠိ, တနံၤညါအံၤနဟဲစဲခံတစဲးဖိမုၢ်နီၤ. သူစၢ်ဧၢ, ဖဲမနၤန့ၣ် ယမံတန့ၢ်ဘၣ် တၢ်ဘၣ်ယၤတမုာ်အါဘၣ်အဃိသတးန့ၣ်, တဂီၤညါအံၤ ယပၢၢ်ထီၣ်စဲခံဘျီဒုး, ယဟဲတၢ်မၤစဲခံတစဲးဖိမး. ကိၣ်မၠိန့ၣ် ကဲဝဲဒၣ် night club တၢ်အီၣ်စဲဖးဒိၣ်တဖျၢၣ်အံၤ အကစၢ်, ပကတဲယၤလဲၣ် အစဲလီၤယၤဒီးနီၤ, စဲဖးဒိၣ်တဖျၢၣ်အံၤန့ၣ်, ပိာ်မုၣ်ဖိလၢဟဲတဲတၢ်ဒီးအီၤတဂၤအံၤန့ၣ် ကဲဝဲဒၣ်ပှၤမၤတၢ်မၤဖိလၢအစဲပူၤ, ကဲဝဲဒၣ်ပှၤသးဝံၣ်တၢ်ဖိလၢအစဲပူၤတဂၤန့ၣ်လီၤ. ပိာ်မုၣ်ဖိတဂၤအံၤန့ၣ် အရင်းနှီးလိာ်သးဒီး သထ့ကိၣ်မၠိဒိၣ်မး, ဒီးသထ့ကိၣ်မၠိနာ်ဂ့ၤသ့ၣ်န့ၣ် ပကဘၣ်တဲလၢဟ့ၣ်ပာ်ဝဲဒၣ်အလီၢ်အကျဲ, ဟ့ၣ်ပာ်ဝဲဒၣ်တၢ်ခွဲးတၢ်ယာ်လၢပိာ်မုၣ်ဖိတဂၤအံၤအဂီၢ်ပှဲၤပှဲၤစ့ၢ်ကီးန့ၣ်လီၤ. ကၠီဧၢ, ကိၣ်မၠိ, ဖဲမနၤန့ၣ်ဧါ, ယသးဝံၣ်တၢ်ညါ ယန့ၢ်ဖီကွီၤတစှၤဘၣ်. ဘျီဒုန့ၣ် ယန့ၢ်ဒီး ဘောက်ဆူ bonus သ့ၣ်ဒီဒူၣ်ညါ, ဖီကွီၤဘၣ်သ့ၣ် ဖီကွီၤညါန့ၣ် ယန့ၢ်ညါန့ၣ် လၢာ်ဝံၤလၢာ်က့ၤမးလီၤ ပှၤဟဲထီၣ်ဒုးလ့ၤထီၣ်ယၤန့ၣ်မး. ဒီး သူစၢ်ဧၢ, ဘၣ်တၢ်ဘျုးနၤဖးဒိၣ်လီၤ. နဂုာ်ကျဲးစၢး ဒ်သိးဒီးယစဲတဖျၢၣ်အံၤဆါကမုာ်, ဒ်သိးဒီးဖီကွီၤသ့ၣ်ဆါကမုာ်, အဃိသတးန့ၣ် ဘၣ်တၢ်ဘျုးနၤ ကၢ်လဲၤမၢ်တဲတဘၣ်လၢၤဘၣ် သူစၢ်ဧၢ. အိ, တဘၣ်နီတမံၤဘၣ် ကၠီဧၢ, ပဝဲဒၣ်ပကဲပှၤမၤတၢ်ဖိတဂၤဒီး ပမူဒါအိၣ်လၢပကဘၣ်ဂုာ်ကျဲးစၢးလၢအဂ့ၤကတၢၢ်ဒီး ပမၤလၢအဂ့ၤကတၢၢ်လီၤမး. ယၤဒီး ယၤဒီး, မ့ၢ်ကၢ်န့ၣ် တနံၤညါအံၤ မုၢ်ထူၣ်ထီၣ်န့ၣ် လဲၤအီၣ်တၢ်အီၣ်ဒီးကၠီယၤ, ဖဲတၢ်မၤအိၣ်ဘှံးဆၢကတီၢ်န့ၣ် တၢ်ဘျုးလီၤကၠီဧၢ, ဘၣ်သးလဲၤအီၣ်ဝဲယၤ. ယၤဒီး မ့ၢ်ကၢ်န့ၣ် မုၢ်မ့ၢ်ထူၣ်ထီၣ်ကဲကီး ပကလဲၤအီၣ်သကိးတၢ်အီၣ်နီၤ. ဒီပျဲၢ်ဒီသရၣ်ခံဂၤ လဲၤဆ့ၣ်နီၤဝဲဒၣ်လၢတၢ်အီၣ်စဲဒီး အီၣ်တၢ်တခီခီဒီးတဲသကိးတၢ်တခီခီန့ၣ်လီၤ. ကၠီကိၣ်မၠိဧၢ, နမါသံဝံၤန့ၣ် နမၤန့ၢ်အီၤတၢ်ဘူၣ်တၢ်ဘါ နတယါနၢ်န့ၢ်အီၤက့ဧါ. ဒ့မုၣ်ဧၢ, ယမၤမုာ်တၢ်ဘူၣ်တၢ်ဘါ ယဖံးမုာ်သီခါသ့ၣ် ယတယါနၢ်န့ၢ်အီၤ, ယအမျးဝံၤန့ၢ်အီၤမုာ်. နဘၣ်မၤကၢ်န့ၣ်, နအမျးဝံၤဘျီဒုန့ၣ် နက့ၤဆၢက့ၤလၢတၢ်သွၣ်ခိၣ်က့ၤဧါ. ယတက့ၤဆၢဘၣ်ဘၣ်, သူစၢ်ဧၢ. ဟါ, နတက့ၤဆၢဘၣ်ဧါ. ကၠီဧၢ, ယနၢ်ဟူဘူးဘၣ် တၢ်လၢတၢ်ကလၤသ့ၣ်တဖၣ်န့ၣ်ဧါ, နက့ၤကိးလၢဟံၣ်မ့ၢ်ဝံၤ နမ့ၢ်တက့ၤဆၢဘၣ်ဘၣ် အမ့ၢ်တလၢတသီန့ၣ် အဝဲသ့ၣ်တအဲၣ်ဒိးက့ၤလၢၤဘၣ်. အဝဲသ့ၣ်အသးစွဲလၢတၢ်, အကိးဘၣ်အမျး အကိးဘၣ်အသးဒူၣ်နၤအံၤသ့ၣ်န့ၣ် အဝဲသ့ၣ်စိာ်လိာ်ထီၣ်တသ့တထီၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် အမုၢ်နံၤမုၢ်သီတလၢဘျီဒုန့ၣ် အဝဲသ့ၣ်သးယီၤစ့န့ၣ် အိၣ်လၢကစၢ်ဟံၣ်ကစၢ်ဃီ, အိၣ်ကစၢ်ဖိကစၢ်ဝၤလီၤ. နကမၤဒ်လဲၣ်ကၠီ. တၢ်အံၤမ့ၢ်ယကဘၣ်မၤဒ်လဲၣ် ယတသ့ၣ်ညါလၢၤဘၣ်. ယဆိကမိၣ်ဒီး ယကကိးသီမှံသီခါဘျီဒုန့ၣ် ယကပယဲၢ်ယိၣ်တယါနၤဒံးတထံၣ်ဒံးမး. ကၠီဧၢ, နမ့ၢ်မၤဒ်န့ၣ်ဒုဂ့ၤ, မ့တမ့ၢ်ဘၣ်နၤဒီးယၤ ပဆိကမိၣ်သးလၢ ပကအိၣ်ဘၣ်လိၤလိၤလၤလၤလီၤဒီး, အခါအံၤ နတဲလၢ နမါအကလၤန့ၣ် ဟးက့ၤလၢဟံၣ်ပူၤမ့ၢ်ဧါ, အိၣ်လၢနလီၢ်မံခိၣ် ဟးက့ၤလီၤက့ၤနၤန့ၣ်မ့ၢ်ဧါကၠီ. မ့ၢ်ဝဲယၤ, ဖဲမနၤယမံတန့ၢ်ဘၣ်န့ၣ် ခီဖျိလၢ အဟးက့ၤလီၤက့ၤယၤမး, ဒီးအစုခံပာ်န့ၣ် အကဘံးသံယၤ, တုၤလၢယဘံၣ်လီၤမဲာ်လီၤဒီး ယကၠီၣ်ထီၣ်မဲာ်လီၤ ယတထံၣ်တၢ်နီတမံၤလၢၤဘၣ်. တဂီၤညါအံၤ ယကရီကဒးဟူးထီၣ်ဘျီဒုန့ၣ် ယမံစဲးခံဘျီဒု ယဟူးထီၣ်စဲးခံက့ၤ. အိ, ကဘၣ်မ့ၢ်ကၢ်န့ၣ် ကၠီတၢ်န့ၣ်ဒု, တၢ်န့ၣ်ဒု ဆိကမိၣ်သးမ့ၢ်ပကအိၣ်ဘၣ်လိၤလိၤလၤလၤ, ပကအိၣ်ဘၣ်အ့စ့စ့ ပကအဲၣ်ဘၣ်လိာ်သးအ့စ့စ့ဒီး ကိၣ်တဂ့ၤဒ့မုၣ်ဧၢ, ကိၣ်တဂ့ၤဒ့မုၣ်သူစၢ်, ကၠီကကိးသီခါဘျီဒုန့ၣ်, ကၠီကပယံာ်ယိာ်ကွၢ်ဒံးနီတထံၣ်ဒံးမး. ဘၣ်တနံၤဂီၤခီတကပၤ, သီခါလွံၢ်ပၤယဲၢ်ပၤ ဟဲကွၢ်ဝဲဒၣ်လၢ ကိၣ်မၠိအဟံၣ်ဒီး ပယံာ်ယိာ်ဘံထီၣ်ဝဲဒၣ်ဒီးလုၢ်အူမနၤအူလၢအဟံၣ်အတီၤသ့ၣ်အကရၢၢ်သ့ၣ်န့ၣ်လီၤ. တဘျီညါအံၤဒုး မနၤဒုးမး မၤတံာ်တာ်ပှၤတန့ၢ်လၢၤဘၣ်. လုၢ်အူထံအူသ့ၣ်န့ၣ် လူလီၤလၢဟံၣ်ကရၢၢ်အခီၣ်ထံး, လၢဟံၣ်ဒီတဖျၢၣ်အကရၢၢ်အံၤနၤအံၤသ့ၣ်န့ၣ် ပဘံဒီးလုၢ်အူမနၤအူလၢာ်လံ. ယၤဒီးကၠီဧၢ, ကိၣ်မၠိဧၢ, နတဲကၢ်အံၤမး ယစိတ်ချမ်းသာ ယသးခုလီၤဘၣ်လီၤ. မ့ၢ်ကၢ်န့ၣ်ဒုး ကၠီဧၢ, နၤဒီးယၤ ပထိလဲၤမး ပဖျီသးန့ၢ်လံသု, ပအိၣ်အ့အ့စ့စ့န့ၢ်လံသုနီၤ. မ့ၢ်ဝဲယၤ သူစၢ်ဧၢ, စးထီၣ်မုၢ်တနံၤညါအံၤဒီးခါဆူညါန့ၣ် ပကအိၣ်ဘၣ်ဒ်သိးသိးတစိၤလၢပတၢ်အိၣ်မူလီၤ. နီၢ်သူစၢ်နီၤ, သူစၢ်တဂၤ ပှဲၤဒီးတၢ်သူၣ်ခုသးခုဒီး အခိၣ်သၣ်ဃံန့ၣ် တီၤလီၤဝဲဒၣ်လၢကိးမျိုးအသးနါပှၢ်လိၤန့ၣ်လီၤ. မ့မ့ၢ်လၢကိးမျိုးဟီဒုန့ၣ် ဖူလဲာ်ဝဲဒၣ်သူစၢ်အခိၣ်သၣ်ဃံတခီခီဒီး အဝဲသ့ၣ်ခံဂၤ လီၤဃံၤဝဲဒၣ်လၢလီၢ်မံခိၣ်အလိၤဒီး တၢ်အဲၣ်အဖီသ့ၣ်တဖၣ်ဖးထီၣ်ဝဲဒၣ်ဖဲန့ၣ်န့ၣ်လီၤ. မ့မ့ၢ်လၢအမါသူသူအကလၤဟီဒု အတၢ်ဂဲၤဆၢထၢၣ်ကွၢ်အီၤလၢဒၢးပူၤန့ၣ်နီၤ, အဝဲသ့ၣ်ခံဂၤ ခီဖျိလၢတၢ်အဲၣ်တၢ်ကွံသ့ၣ်တဖၣ်လုၤဘၢကွံာ်အဝဲသ့ၣ်လံအဃိသတးဒီး အဝဲသ့ၣ်တသ့ၣ်ညါဝဲဒၣ်နီတစဲးဘၣ်. မ့မ့ၢ်လၢအမါအကလၤဟီဒုန့ၣ် ဂဲၤဆၢထၢၣ်ဝဲဒၣ်လၢဒၢးကနၢၣ်ပူၤတတီၤဒီး ကွၢ်ဝဲဒၣ်အဝၤဒီး အဝၤအပျဲၢ်မုၣ်ခံဂၤအံၤ အတၢ်အဲၣ်ဖီဖးထီၣ်အံၤန့ၣ်လီၤ. ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး မဲာ်ထံဖိသ့ၣ်တဖၣ်လီၤစုဝဲဒၣ်လၢအဘီပာ်လိၤန့ၣ်လီၤ. အိ ယဝၤကိးမျိုးဧၢ, ယဝၤကိးမျိုးဧၢ, ယအိၣ်မူခါန့ၣ် နအဲၣ်ယၤနကွံယၤညါ, နကဟုကယာ်ယၤညါ, အခါအံၤန့ၣ် ယသံမးန့ၣ် တလါမးတပှဲၤထီၣ်ဒံးဘၣ်. တၢ်လီၢ်ဃၢၤနၤအံၤ ကၢ်အံၤဟီမုၢ် ဖဲလၢနလဲၤဆှၢယကၠိၣ်ခါ နမၢသူၣ်ဘၣ်ယၤစၢ်မုၣ် အခူၣ်လီၤယၤအခါန့ၣ်မးန့ၣ် နမၢခူၣ်ကရီကဒါယၤဒံးမုၢ်. နတဲဟီဒုန့ၣ် ခီဖျိလၢနအဲၣ်ယၤဒိၣ်တလၢအဃိ နမ့ၢ်စဲးထံၣ်ဒံးယကၠိၣ်ဒံးန့ၣ် နကတူၢ်ဘၣ်အါထီၣ် နအိၣ်တသ့ဘၣ်အဃိသတးန့ၣ် နမၢသူၣ်ဘၣ်ယၤစၢ်မုၣ်ခူၣ်လီၤကွံာ်ယၤလၢအဆိချ့. ယၤဟီဒုန့ၣ် ဖဲန့ၣ် ယအိၣ်လၢနကပၤန့ၣ် ယသးခု, ဒီးယဟီၣ်ဘၣ်လၢနအဲၣ်ယၤထဲအံၤညါမုၢ်န့ၣ် ယမဲာ်ထံဘၣ်သ့ၣ်, ယမဲာ်ထံသ့ၣ်တဖၣ်န့ၣ် လီၤနီၢ်ဆါဒံး. မ့မ့ၢ်အခါအံၤဟီဒုန့ၣ် တၢ်လီၢ်ဃၢၤတမ့ၢ်ကန့ၣ်မုၢ်, နမၢပှၤခူၣ်လီၤကွံာ်ကရီယၤဘျီဒုန့ၣ် ယကလၤမးန့ၣ် နတအဲၣ်ဒိးက့ၤကိးဘၣ်. သူၣ်ဘၣ်ယၤစၢ်မုၣ်ဟဲဆှၢမးန့ၣ် ယဟးက့ၤတုၤဘၣ်လၢဟံၣ်လီၤ. တၢ်လီၢ်ဃၢၤနတၢ်ကူၣ်အိၣ်ကၢအံၤဟီမုၢ် တၢ်လီၢ်ဃၢၤနၤအံၤ, နအဲၣ်ဘၢယၤဒီး နပျဲၢ်မုၣ်တဂၤအံၤမုၢ်, နအဲၣ်ဘၢယၤဒီးနပျဲၢ်မုၣ်သူစၢ်မုၢ်. ဖဲလၢယအိၣ်မူဒံးခါဟီဒုန့ၣ်, နဟးက့ၤကိးဟးလၢဟံၣ်န့ၣ် နတဲလၢနပျဲၢ်မုၣ်, နတဲလၢနပာ်ဂံၢ်ပာ်ဘါဘၣ်, နတဲလၢနစုဒုၣ်စုတီၤ မၤတၢ်လၢရူလၢတ့န့ၣ် မ့ၢ်ပိာ်မုၣ်တဂၤလၢဖျဲး, နပာ်အီၤဒ်သိးနဒ့မုၣ်ဒီပုၢ်ဝဲၢ်မုၣ်တဂၤလီၤယၤ. အခါအံၤဟီဒုကလဲၣ်, နဒီပုၢ်ဝဲၢ်မုၣ်တဂၤအံၤန့ၣ် ကဲထီၣ်လၢ နမါဖိသၣ်ဟီမုၢ်. ဖဲလၢအဝဲဆိကမိၣ်ထီၣ်တၢ်ဒ်န့ၣ်ဝံၤဒီး ပှဲၤဒီးတၢ်သူၣ်ဒိၣ်သးဖျိးဒီး ကလဲၤတဖိဘ့းဝဲဒၣ်အဝၤကိာ်ဘိဒီးတၢ်မုၣ်တဂၤအံၤကိာ်ဘိန့ၣ်လီၤ. ဘၣ်ဆၣ်သနာ်က့ ဖဲန့ၣ်ဆၢကတီၢ် မ့ၣ်အူကပီၤထီၣ်ဝဲမျးဒီး လီၤဂာ်ဒ်သိးဒီးတၢ်ကိၢ်လိာ်ကိၢ်လွါဘၣ်အီၤဒီး ဖဲန့ၣ်နီၤ ပကတဲလၢ အိမ်စောင့် နးယၤဒီး ပှၤအိၣ်ခိးဟံၣ်နးလၢအိၣ်ခိးဟံၣ်န့ၣ် ဟဲပၢၢ်ထီၣ်တထံဃီဒီး တၢ်တဲအီၤလၢ ပိာ်မုၣ်ဖိဧၢ, စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် ဟံၣ်တဖျၢၣ်အံၤပူၤနအိၣ်တသ့လၢၤဘၣ်. နဆၢကတီၢ်ဘၣ်လၢနကဘၣ်ဟးထီၣ်လၢတၢ်ချၢလံ. ဟံၣ်တဖျၢၣ်အံၤယဟံးလီၤဧါ, ဟံၣ်တဖျၢၣ်အံၤယဟံးလီၤ, ဘၣ်လီၤယအိၣ်တန့ၢ်. တသ့ဘၣ်. နဝၤဟီဒုန့ၣ် အကဲထီၣ်ပှၤကညီ, နၤန့ၣ်နကဲထီၣ်တၢ်ကလၤလံ, နကဲဝဲဒၣ်နၤနၤဘဝလံ, နကဲထီၣ်တၢ်ဝံတၢ်ကလၤလံ, နအိၣ်တန့ၢ်လၢၤဘၣ်. ယအိၣ်တန့ၢ်လီၤဒ်လဲၣ်, ယဟံးလီၤဒီး ဟံၣ်တဖျၢၣ်အံၤန့ၣ် ယၤဒီးယဝၤပတ့သကိး, ယကျိၣ်ယစ့ပာ်က့ၤ တဂၤတဝါလီၤ ပတ့ထီၣ်ဟံၣ်တဖျၢၣ်အံၤန့ၣ်, ဘၣ်မနုၤဃိလၢယအိၣ်တန့ၢ်ဘၣ်လဲၣ်, ဘၣ်မနုၤဃိလၢနဘၣ်နီဟးလီၤယၤလဲၣ်. ယတဲနၤလၢဂ့ၤမ့ၢ်တန့ၢ်ဘၣ်ဒီး နဘၣ်လိၣ်တဲလၢယအၢတဂ့ၤနီၤ. နးလၢအသိးဃာ်ဝဲဒၣ် တၢ်ကူတၢ်သိးကတရံးကတြူး, ဒီးကၠီၤဃာ်ဝဲဒၣ်လၢနီၣ်လဲၣ်တဂၤအံၤန့ၣ် ယၤထီၣ်ဝဲအစုတထံၣ်ဃီန့ၣ်, မ့မ့ၢ်လၢအမါသူသူဟီဒုန့ၣ် ကိၣ်လိာ်ကိၣ်လွါဒီးတူၢ်တပ့ၢ်လၢၤဘၣ်, လီၤဃံၤဝဲဒၣ်လၢ ဟံၣ်သၣ်လၢ်ပူၤဒီးအူတရံးဝဲဒၣ်န့ၣ်လီၤ. အါ, ကိၣ်သွးဒိၣ်မး, ကိၣ်သွးဒိၣ်မး. ပိာ်မုၣ်ဖိဧၢ, ဟံၣ်တဖျၢၣ်အံၤဒဲနၤန့ၣ် တဘၣ်ဆၢလီၤသးလၢၤဘၣ်. အဃိသတးန့ၣ် နကဟးထီၣ်မ့ၢ်တဟးထီၣ်ဘၣ်လဲၣ်. နကစဲးတဲဆၢယၤကါအံၤလီၤဧါ, နမ့ၢ်ကစဲးတဲဆၢယၤန့ၣ် နကဘၣ်သံခံဆီနီၤ. ဟါ, ယကဟးထီၣ်ဒၣ်ဝဲ, ယကဟးထီၣ်ဒၣ်ဝဲ. ဝံၤလီၤ. ဖဲန့ၣ် နးလၢအိၣ်ခိးဟံၣ်တဂၤအံၤန့ၣ် ဝံၢ်ဝါထီၣ်ဝဲအနီၣ်လဲၣ်တထံၣ်ဒီး နီၢ်သူသူတဂၤ ဖျိးထီၣ်ဝဲဒၣ်လၢဟံၣ်ကရၢၢ်အချၢန့ၣ်လီၤ. ဟါ, တုၤလၢဟံၣ်ကရၢၢ်ချၢလံမၢ်. အဝဲကွၢ်လီၤအသးဒီး အဝဲကွၢ်ဝဲဒၣ်ထွံၣ်သ့ၣ်တဖၣ်န့ၣ် ကွၢ်ဃီၤဒၣ်လၢအအိၣ်ဒီး အူယူၤဒီးမိာ်ဝဲဒၣ်အီၤန့ၣ်လီၤ. ဖဲန့ၣ်ဆၢကတီၢ် ထိၣ်လၢအမံလၢသ့ၣ်ဒ့လိၤသ့ၣ်တဖၣ် ဖုးသံပျီၢ်ဂီၤဒီး ယူၤထီၣ်ဝဲဒၣ်အကလုၢ်သီၣ်သထြုးန့ၣ်လီၤ. အိ, ဝၤဧၢ, ဝၤဧၢ, နၤအံၤ နမၤယၤနသးဖးဒိၣ်ညါနီၤ. အဝဲဆိကမိၣ်ဝဲဒၣ်တၢ်သ့ၣ်တဖၣ်အံၤတလၢာ်ထီၣ်ထီၣ်လၢၤဘၣ်. ပှဲၤဒီးမဲာ်ထံမဲာ်နိ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး နီၢ်သူသူတဂၤ ခါထီၣ်အခီၣ်တခါဘၣ်တခါဒီး ဖဲအခိၣ်ကတိၤနါကနၢန့ၣ် ဟးဝဲဒၣ်န့ၣ်လီၤ. နီၢ်သူသူ ဟးဝဲတခီခီဒီး ဆိကမိၣ်ထီၣ်တၢ်သူၣ်ဘၣ်ဒိသးဘၣ်ဒိအဂ့ၢ်သ့ၣ်တဖၣ်ဒီး အမဲာ်ထံမဲာ်နိသ့ၣ်တဖၣ်လီၤဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ် အဝဲထံၣ်ကၠိဝဲဒၣ် တၢ်ဟူးတၢ်ဂဲၤတခါ, အဝဲကွၢ်ကၠိဝဲဒၣ်န့ၣ်နီၤ လၢလါကပီၤအကျါန့ၣ် ပှၤဒီမိၢ်ဝၤခံဂၤအံၤ ဖျးဝဲဒၣ်တၢ်ပူၤလဲၤလိာ်န့ၣ်လီၤ. နီၢ်သူသူတဂၤ လဲၤဃီၤဝဲဒၣ်ဘူးထီၣ်ဘူးထီၣ်ဒီး အဝဲကလဲၤနုာ်လီၤလၢတၢ်လီၢ်တတီၤအကိပူၤဒီး လီၤဂာ်မ့ၣ်အူကပီၤထီၣ်ဒီး အဝဲဖျိးဝဲဒၣ်လၢလီၢ်ခံလီၤထံးခံန့ၣ်လီၤ. ဒီးအဝဲဂုာ်ကျဲးစၢးမၤဝဲဒၣ်ဒ်သိးဒီးကဝၢ်လီၤလၢအသီတကီၢ်န့ၣ်လီၤ. အဝဲဖျိးကဒီးလၢလီၢ်ခံလီၤ. ကၢ်သိးဒၣ်လဲာ်ဒီးဖျိးန့ၣ်လီၤနီၤ. ဘၣ်မနုၤဒ်လဲၣ် ယဝၢ်လီၤတန့ၢ်ဘၣ်လဲၣ်. ဖဲန့ၣ်ဆၢကတီၢ် တၢ်ဝံတၢ်ကလးလၢအအိၣ်ခိးတၢ်သွၣ်ခိၣ်တဒုအံၤ ဟဲဖျါထီၣ်ဝဲဒၣ်လၢအမဲာ်ညါတထံၣ်ဃီန့ၣ်လီၤ. ပိာ်မုၣ်ဧၢ, မတၤတဂၤဟဲက့ၤဆှၢနၤအဃိ နကဘၣ်ဟဲက့ၤဝၢ်လီၤလၢတၢ်သွၣ်ခိၣ်ပူၤလဲၣ်. ဟါ, မတၤတဂၤမးတဟဲက့ၤဆှၢယၤဘၣ်. ယကစၢ်ဟး ယလဲၤ ယက့ၤတဘၣ်နီတကၠိၢ်ဘၣ်အဃိသတးန့ၣ် ယဟဲက့ၤလၢယကစၢ်အကၠိၢ်အိၣ်ဒၣ်လီၤ. ပိာ်မုၣ်ဧၢ, နဟဲက့ၤတန့ၢ်ဘၣ်. မတၤတဂၤမးတဟဲက့ၤဆှၢနၤဘၣ်အဃိသတးန့ၣ် နဟဲက့ၤတန့ၢ်ဘၣ်. ဟါ, မ့ၢ်ကၢ်န့ၣ် ယကဘၣ်မၤဒ်လဲၣ်. ပိာ်မုၣ်, လၢအံၤယကတဲနၤ, နၤအံၤန့ၣ် နမ့ၢ်ပိာ်မုၣ်တဂၤလၢအိၣ်ဒီးတၢ်ဘူၣ်တၢ်ဘါ, နတၢ်ဘူၣ်ချံသ့ၣ်တဖၣ်န့ၣ် အိၣ်ဒီဒူၣ်ညါ, နမ့ၢ်တစွဲလမ်း, နမ့ၢ်တသးစဲနဝၤဒီး နဟံၣ်နဃီသ့ၣ်ဘၣ်န့ၣ်, နမ့ၢ်တသးစဲအဒိၣ်ကတၢၢ်န့ၣ် နမ့ၢ်တသးစဲနဝၤဘၣ်န့ၣ် နတၢ်အိၣ်မူန့ၣ် နကိၤနလိာ်ထီၣ် နထူၣ်ဖျဲးထီၣ် နတုၤလၢတၢ်ဂ့ၤတၢ်ဝါအလီၢ်ဖးယံာ်လံ. ခီဖျိလၢနသးစဲနဝၤ, ခီဖျိလၢနစွဲလမ်းနဝၤအဃိသတးန့ၣ် နတၢ်အိၣ်မူန့ၣ် ကဲထီၣ်သးဒ်အံၤလီၤ. ဒီးနဝၤက့ၤကိးနၤလၢအဟံၣ်ဒီးဘၣ်လီၤ တၢ်ဟဲက့ၤဆှၢနၤဧါ. နဝၤမ့ၢ်ဟဲက့ၤဆှၢနၤမး နဟဲက့ၤကန့ၢ်လီၤ. အခါအံၤဒုး လၢနဂီၢ်န့ၣ်စဲးခံလံ. နဝၤမ့ၢ်ဟဲက့ၤဆှၢနၤနၤအံၤသ့ၣ်န့ၣ် နဟဲက့ၤတန့ၢ်လၢၤဘၣ်. တၢ်ဆၢကတီၢ်စဲးခံဒီးနၤလၢာ်လံ. မ့ၢ်ကၢ်န့ၣ် ယကဘၣ်မၤမနုၤဒ်လဲၣ်. ယဟဲက့ၤလၢယီၤဒီးတန့ၢ်, ယက့ၤလၢယဟံၣ်အီၤဒီးယက့ၤတန့ၢ်, ယကဘၣ်မၤဒ်လဲၣ်, ယကဘၣ်လဲၤအိၣ်က့ၤအိၣ်အံၤဖဲလဲၣ်. ဖဲန့ၣ် နီၢ်သူသူတဂၤ ထွါကွံာ်ဝဲဒၣ်အမဲာ်ထံဒီး ယအဲၣ်ဒိးဟ့ၣ်ကၣ်က့ၤတၢ်လၢအီၤလီၤ. ယဝၤတဂၤန့ၣ် ယအဲၣ်ဒိးမၤသံအီၤ, ယအဲၣ်ဒိးဟ့ၣ်ကၣ်က့ၤတၢ်လၢအီၤလီၤ. နမ့ၢ်အဲၣ်ဒိးဟ့ၣ်ကၣ်တၢ်ဒီး နတၢ်ဒဲးဘးကအါထီၣ်ဝဲသ့. ယကွၢ်နၤန့ၣ် နတၢ်ဘူၣ်ချံအိၣ်ဒံး, နအိၣ်မူခါ နအိၣ်လၢဒူလၢၢ်ခိၣ်ဃါန့ၣ် နမၤစၢၤပှၤဖှီၣ်ဖိယာ်ဖိ, နမၤဘူၣ်မၤဘါတၢ်. အဃိသတးန့ၣ်န့ၣ် နတၢ်ဘူၣ်ချံန့ၣ် လၢနကထီၣ်ဘၣ်လၢတၢ်ဂ့ၤတၢ်ဝါအလီၢ်န့ၣ် အိၣ်ဒီဒူၣ်ညါ. အဃိသတးန့ၣ်န့ၣ် ယကဟ့ၣ်ကူၣ်နၤသ့တခါလီၤ. ဖဲန့ၣ်နီၤ တၢ်သူသူတဒုလၢအိၣ်ခိးတၢ်သွၣ်ခိၣ်အံၤန့ၣ် အတၢ်တဲအီၤလၢ နတၢ်ခွဲးတၢ်ယာ်ဒုးအိၣ်တခါ, အိၣ်တခါလၢနကဘၣ်အိၣ်ခိး နဝၤဒီးအမါဖိသၣ်န့ၣ်, နဝၤအမါဖိသၣ်န့ၣ် ကဒၢထီၣ်ဆံးလဲၣ်လီၤ. နကဘၣ်အိၣ်ခိးဖဲန့ၣ်လီၤ. တုၤလၢနဝၤအမါဖိသၣ်မ့ၢ်ဒၢထီၣ်ဘျီဒုဒီး နဘၣ်ဝၢ်လီၤလၢအဟၢဖၢပူၤဘျီဒုန့ၣ် နကကုၢ်ထီၣ်ဘၣ်က့ၤလၢပှၤကညီလီၤ. နကကဲထီၣ်ဘၣ်က့ၤပှၤကညီလၢခံတဃၣ်ဒီးလီၤ. အဝဲန့ၣ် တၢ်လၢနအဲၣ်ဒိးဟ့ၣ်ကၣ်ဒုး နဟ့ၣ်ကၣ်အီၤသ့လီၤ. မ့မ့ၢ်နကဲတၢ်ကလၤဒုး နမၤအဝဲသ့ၣ်တၢ်တန့ၢ်နီတမံၤဘၣ်. ဘၣ်မနုၤဃိလဲၣ် ပှၤကညီန့ၣ် အကၠိဆူၣ်မ့ၢ်ပှၤဒၣ်, ပမၤကီမၤခဲအဝဲသ့ၣ်တၢ်တန့ၢ်နီတမံၤဘၣ်. နမ့ၢ်အဲၣ်ဒိးကလဲၤစါဆံး နမ့ၢ်အဲၣ်ဒိးဟ့ၣ်ကၣ်ဒုး ကျဲဒုးအိၣ်တၢ်တဘိန့ၣ်လီၤ. နမၤကဲဧါတကဲဧါဒုး အိၣ်လၢနစုပူၤလီၤ. တၢ်မ့ၢ်သးဒုး ဟီၣ်ခိၣ်တကဝီၤအံၤ တၢ်သွၣ်ခိၣ်အဟီၣ်ခိၣ်အံၤဒုး နဟဲယီၢ်လီၤတန့ၢ်ဘၣ်. တၢ်ခွဲးတၢ်ယာ်တအိၣ်ဒီးနၤနီတစဲးလၢၤဘၣ် ပိာ်မုၣ်ဧၢ. ကွၢ်ဖဲနကမၤ ကွၢ်ဖဲနကဃုထၢနကျဲတဘိဘိလီၤ. တၢ်သူသူတဒုအံၤ တဲအီၤဒ်န့ၣ်ဝံၤဒီး လီၤမၢ်ကွံာ်ဝဲဒၣ်န့ၣ်လီၤ. စးထီၣ်ဖဲန့ၣ် နီၢ်သူသူတဂၤ ဃုထၢကျဲတဘၣ်နီတဘိလၢၤဘၣ်ဒီး ကဘၣ်မၤဝဲဒၣ်ဒ်သိးဒီး တၢ်သွၣ်ခိၣ်အကစၢ်မုၣ်တဲအီၤအသိးန့ၣ်လီၤ. နီၢ်သူသူတဂၤ ဒၢမဲာ်ထံမဲာ်နိဒီး ထွဲထီၣ်ကဒီးအခီၣ်တခါဘၣ်တခါဒီး ဟဲက့ၤနုာ်လီၤဝဲဒၣ်လၢသဝီပူၤန့ၣ်လီၤ. ထွံၣ်ဖိသ့ၣ်တဖၣ် ထွံၣ်သ့ၣ်တဖၣ်န့ၣ် ကွၢ်ဃီၤတၢ်လၢနီၢ်သူသူအိၣ်တကပၤဒီး မိာ်ဝဲဒၣ်ဒီး အူယူၤထီၣ်ဝဲဒၣ်န့ၣ်လီၤ. နီၢ်သူသူ ဟးက့ၤတုၤဝဲဒၣ်လၢအဟံၣ်ကရၢၢ်အမဲာ်ညါဒီး လၢကဝၢ်လီၤဝဲဒၣ်တထံဃီန့ၣ်နီၤ, တၢ်ဆီၣ်ဖျိးတထံဃီန့ၣ်လီၤ. အဝဲသ့ၣ်ညါလီၤသးလံ, အဝဲဝၢ်လီၤလၢဟံၣ်ပူၤလ့တက့ၢ်တန့ၢ်ဘၣ်. အဝဲကဘၣ်အိၣ်ခိးဝဲဒၣ် အဝၤအမါဖိသၣ် မ့ၢ်ဒၢထီၣ်မးဒီး အဝဲကန့ၢ်ဘၣ်တၢ်ခွဲးတၢ်ယာ်လၢ ကဘၣ်နုာ်လီၤဝဲဒၣ်လၢအဝၤမါဖိသၣ်အဟၢဖၢပူၤန့ၣ်လီၤ. တနံၤဘၣ်တနံၤ တသီဘၣ်တသီ, နီၢ်သူသူတဂၤ ဟးပိာ်ဝဲဒၣ် အဝၤဒီးအဝၤအမါဖိသၣ်အခံန့ၣ်လီၤ. တုၤလၢအဝၤဒီးအဝၤမါဖိသၣ်မ့ၢ်နုာ်လီၤလၢတၢ်မၤလီၢ်ဘျီဒုဒီး အဝဲနုာ်လီၤဝဲဒၣ်တန့ၢ်ဘၣ်အဃိသတးဒီး ဘၣ်အိၣ်ခိးဝဲဒၣ်လၢတၢ်ချၢန့ၣ်လီၤ. အဝၤဒီးအဝၤမါဖိသၣ် အိၣ်ဃုာ်လိာ်သးလၢကါပူၤမ့ၢ်ဂ့ၤ, နၢမူလိာ်သးအဲၣ်ဂၢ်လိာ်သးမ့ၢ်ဂ့ၤ, နီၢ်သူသူ တအဲၣ်ဒိးထံၣ်ဘၣ်ဘၣ်ဆၣ်သနာ်က့ ဘၣ်ထံၣ်ဝဲဒၣ်န့ၣ်လီၤ. ဘၣ်တဟါ အဝဲသ့ၣ်ဒီမိၢ်ဝၤခံဂၤ ဒိးထီၣ်ကါဒီး ဟးက့ၤဝဲဒၣ်လၢအတၢ်မၤလီၢ်န့ၣ်လီၤ. မ့မ့ၢ်လၢ သူသူဟီဒုန့ၣ် အိၣ်ဝဲဒၣ်လၢကါလီၢ်ခံန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်ဒီမိၢ်ဝၤခံဂၤဒု တထံၣ်ဝဲဒၣ်သူသူဘၣ်. မ့မ့ၢ်သူသူဟီဒုန့ၣ် ကွၢ်ဝဲဒၣ် အဝဲသ့ၣ်ဒီမိၢ်ဝၤခံဂၤဒ်န့ၣ်န့ၣ်လီၤ. ဖဲန့ၣ် အဝဲသ့ၣ်ခံဂၤန့ၣ် ဖီၣ်လိာ်သးစုဒီး မ့မ့ၢ်လၢ အဝၤကိးမၠိဟီဒုန့ၣ် နီၣ်ဝဲဒၣ်ကါဒီးအစုတကပၤန့ၣ်လီၤ. ဖဲန့ၣ်ဆၢကတီၢ် အဝၤအမါဖိသၣ်န့ၣ် စးထီၣ်ဝဲဒၣ်, ဝၤဧၢ, နအဲၣ်ယၤထဲလဲၣ်, ဒီးပအဲၣ်နၤလၢသးဒီဖျၢၣ်ယၤဒီးသူစၤဧၢ, မ့ၢ်ကန့ၣ် နအဲၣ်ယၤဒိၣ်မ့ၢ်ဒံးနမါသးပှၢ်ဒံးဧါ. အိ, ယမါသးပှၢ်ဒီး ယကအဲၣ်ဒိၣ်မ့ၢ်နၤဝဲလဲၣ် သူစၤဧၢ, ယၤန့ၣ် ယအဲၣ်နၤဒိၣ်ကတၢၢ်လီၤနၤဝၤ, ခီဖျိလၢအဲၣ်နၤဒိၣ်ကတၢၢ်အဃိသတးန့ၣ် လၢအံၤဟီဒုန့ၣ်ဧါ ယဘၣ်ကူၣ်ထီၣ်ဖးလီၤညါ ဒ်သိးဒီးယမါသးပှၢ်တဂၤအံၤကသံဝံၤဆိဆိန့ၣ်, အန့ၣ်မးန့ၣ် နတဲယၤကါအံၤနသးတိၢ်ဒံးနီၤ. လၢအံၤဟီဒုန့ၣ် ဘၣ်အဲၣ်အီၤညါ ဘၣ်ကူၣ်ထီၣ်ဖးလီၤညါလၢအံၤန့ၣ် ဒ်သိးဒီးကအိၣ်ဘူးဘၣ်ဒီးနၤန့ၣ်, မ့ၢ်အီၤကၠီမၠိ, မ့ၢ်အီၤကိးမၠိ, ယအံၤ နၢ်ဟူဘၣ်တၢ်တခါအံၤဒုး ယသူၣ်မံယသးမုာ်ဒၣ်ဒုးဒီး ဟါ, တၢ်လီၢ်ဃၢၤ, တၢ်လီၢ်ဃၢၤ, ယလီၤတဲာ်သံန့ၣ်, တၢ်လီၢ်ဃၢၤအဆီၣ်လီၤတဲာ်ယၤလီၤမၢ်, ပှၤဆီၣ်လီၤတဲာ်ယၤန့ၣ် ယဝၤလီၤမၢ်. နီၢ်သူသူတဂၤ တုၤလၢသ့ၣ်ညါဘၣ်က့ၤဝဲဒၣ်လၢ အဝၤလီၤကူၣ်သံက့ၤအီၤန့ၣ်နီၤ, အသူၣ်အသးသ့ၣ်တဖၣ်ပၢၢ်ဝဲဒၣ်တန့ၢ်လၢၤဘၣ်ဒီး မဲာ်ထံသ့ၣ်တဖၣ်လီၤစုဝဲဒၣ်ပူၤပူၤန့ၣ်လီၤ. ဟါ, လူၤယိာ်မး, ပှၤအၢပှၤသီ, အဲၣ်ဒိးအိၣ်ဃုာ်သးဒီးအတၢ်ပိာ်မုၣ်အမါဖိသၣ်အဃိသတးန့ၣ်, တၢ်လီၢ်ဃၢၤအကူၣ်သံယၤလီၤမၢ်, လူၤယိာ်မး, နၤအံၤ, နၤအံၤကဟ့ၣ်ကၣ်က့ၤနၤ, နၤဒီးနမါဖိသၣ်န့ၣ် ကဘၣ်သံ, ကဘၣ်သံလၢယစုလီၤ. ဖဲလၢနီၢ်သူသူသးပှံၢ်ထီၣ်တၢ်ဆၢကတီၢ်န့ၣ်, ကါတခိၣ်အံၤအိၣ်ပတုာ်ဝဲဒၣ်လၢကျဲကပၤတၢ်ခံးတတီၤန့ၣ်လီၤ. ကၠီ, ကၠီကိးမၠိ, ဘၣ်မနုၤဃိလၢနအိၣ်မတုာ်ကါလၢကျဲကပၤလၢတၢ်ခံးအလီၢ်အံၤလဲၣ်. အိ, ဒ့မုၣ်, သူစၤဧၢ, ကၠီအဲၣ်ဒိးအဲၣ်ဂၢ်နၤမး. ဟါ, ကၠီ, နၤတဂၤအံၤသ့ၣ်မ့ၢ်က့ၤတုၤလၢဟံၣ်မးယၤ, အဲၣ်ဂၢ်အံၤစ့စ့ယၤ, လၢကျဲကပၤလၢကျဲကပၤအံၤန့ၣ်, ဘျီဒုန့ၣ် တၢ်ခံးသူပံဝံၤလီၤပျံၤညါဒီး, မ့ၢ်က့ၤတုၤလၢဟံၣ်မးယၤ. ဒ့မုၣ်သူစၤ, ကၠီန့ၣ် ကၠီအဲၣ်ဒိး romantic မး, romantic နၤ ကလဲၤတဲဘၣ်အီၤနီၤ, ကလီၤဘၣ်ကိးဝဲဒၣ်ကန့ၣ်လီၤမးနီၤ. ကၠီဝဲဒၣ်န့ၣ် တၢ်လီၤဆီဒံးမး ကၠီကၠီဒိၣ်ဟီ. အါ, ကၠီ နၤတဂၤအံၤသ့ၣ် လီၤမဲာ်ဆှးညါ. အါ, မဲာ်ဆှးဖဲလဲၣ် မဲာ်သၣ်တဘ့ၣ်န့ၣ်. ဖဲန့ၣ်နီၤ, ကိးမၠိတဂၤ တွံၢ်နုာ်ဝဲဒၣ်နီၢ်သူစၤအခိၣ်သၣ်ဃံလၢအသးနါပှၢ်လိၤဒီး တၢ်အဲၣ်အမူခိၣ်စူၤထံ, တၢ်နၢမူအမူခိၣ်စူၤထံသ့ၣ်တဖၣ်န့ၣ် ယွၤလီၤဝဲဒၣ်လၢနီၢ်သူစၤအဘီပာ်လိၤန့ၣ်လီၤ. ဒီးတၢ်အဲၣ်အဖီသ့ၣ်တဖၣ် ဖးထီၣ်ဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်လၢနီၢ်သူသူဃီဒုန့ၣ် ကွၢ်တကဲကွၢ်တကီ တအဲၣ်ဒိးထံၣ်ဘၣ်ဘၣ်ဆၣ်သနာ်က့ ဘၣ်ထံၣ်ဝဲဒၣ်န့ၣ်လီၤ. ကဲထီၣ်ဝဲဒၣ်တၢ်သူၣ်ဆါသးဆါဒီးတၢ်သူၣ်ဘၣ်ဒိသးဘၣ်ဒိလၢ နီၢ်သူသူအဂီၢ်ဒိၣ်မး. ဘၣ်ဆၣ်သနာ်က့ နီၢ်သူစၤတဂၤ အဲၣ်ဒိးကလဲၤဆါဆံး အဲၣ်ဒိးဟ့ၣ်ကၣ်ဝဲဒၣ်လဲၤလိာ်လံ. သနာ်က့န့ၣ် ခီဖျိလၢတၢ်ဆၢကတီၢ် တတုၤဃီၤလၢအဂီၢ်ဒံးဘၣ်, ဒီးအဝဲကဘၣ်အိၣ်ခိးဝဲဒၣ်တၢ်ဆၢကတီၢ်အဘၢၣ်စၢၤအိၣ်ဒံးတခါဒံးအဃိသတးဒီး အဝဲဒၣ် တူၢ်တန့ၢ်ခီၣ်တကဲဘၣ် ဘၣ်ဆၣ်သနာ်က့န့ၣ် အဝဲဒၣ်ဘၣ်ဂုာ်ကျဲးစၢးတူၢ်ဝဲဒၣ်ဒီး ဘၣ်ဂုာ်ကျဲးစၢးလဲၤခီဖျိဝဲဒၣ်န့ၣ်လီၤ. တနံၤဘၣ်တနံၤ တသီဘၣ်တသီ တနွံဘၣ်တနွံဒီး ထီၣ်ဝဲဒၣ်လၢအလါန့ၣ်လီၤ. တလါဘၣ်တလါဒီး နီၢ်သူစၤတဂၤ ဆၢကတီၢ်တုၤဃီၤဝဲဒၣ်လၢ ကဘၣ်အိၣ်ဖျဲၣ်ဝဲဒၣ်အဖိန့ၣ်လီၤ. သူစၤအိၣ်ဖျဲၣ်လီၤဝဲဒၣ်အဖိပိာ်မုၣ်တဂၤ, ဖိပိာ်မုၣ်တဂၤအညၣ်ဝါဒီးအဒိၣ်တၢ်လီၤအဲၣ်ဒိၣ်မး. ဟါ, နကွၢ်ပၠးဝဲတထံၣ်အီၤ, လီၤဂာ်ယၤမ့ၢ်လီၤဂာ်နၤလဲၣ်ဝၤဧၢ. အါ, ဖိပိာ်မုၣ်ဒုးကဘၣ်လီၤဂာ်ဝဲအပၢ်ယ့ၢ်သု. အါ, နတဲလီၤ, လီၤဂာ်ယၤအဃိသတးန့ၣ် ဒိၣ်တၢ်ဂ့ၤနထံၣ်ဧါ. ဒီမိၢ်ဝၤခံဂၤအံၤန့ၣ် နၢမူဝဲဒၣ်ဖိသၣ်ဂီၤက့လ့အံၤန့ၣ်လီၤ. ဒီးဖဲန့ၣ် တုၤလၢဖိသၣ်တဂၤအံၤ အမိၢ်ထီၣ်လီၤဝဲဒၣ်အကိာ်ပူၤဒီးအနုၢ်ခိၣ်ထီၣ်တထံဃီဒီး ဖိသၣ်တဂၤအံၤ ဟီၣ်ထီၣ်ဝဲဒၣ်လၢအကလုၢ်ဖးဒိၣ်ဒီး တအီဝဲဒၣ်အမိၢ်နုၢ်နီတစဲးဘၣ်. အမိၢ်မ့ၢ်ထီၣ်ဘိးလီၤအထးခိၣ်ဒီး နုၢ်န့ၣ် ဖိသၣ်တဂၤအံၤ ဟီၣ်ထီၣ်ဒီးအကလုၢ်ဖးဒိၣ်ဒီး ဒ်သိးဒီးအသးသမူကဟးထီၣ်မးလီၤ. တုၤလၢအမိၢ်မ့ၢ်သုးယံၤထီၣ်ဒီးနုၢ်, အမိၢ်မ့ၢ်ကးဘၢက့ၤအနုၢ်ဒီး ဖိသၣ်တဂၤအံၤ ဟီၣ်ပတုာ်ဝဲဒၣ်ဒီး အိၣ်ဘှ့ၣ်အိၣ်ဘှီၣ်က့ၤဝဲဒၣ်န့ၣ်လီၤ. ဘၣ်မၤဒ်လဲၣ်ဝၤဧၢ, ဖိတဂၤအံၤဒုးအီနုၢ်တန့ၢ်နီတစဲးလဲၣ်. မ့ၢ်စံးကူၣ်ထီၣ်လၢကဒုးအီအနုၢ်န့ၣ် ဟီၣ်ညါန့ၣ် လီၤဂာ်ဒ်သိးဒီးတၢ်အ့ၣ်ဘၣ်အီၤတခါခါလီၤ. မ့ၢ်ထုးယံၤထီၣ်ကွံာ်ဒီးနုၢ် မ့ၢ်ကးဘၢက့ၤနုၢ်ဟီဒုန့ၣ် အတဟီၣ်လၢၤနီတစဲးလၢၤဘၣ်, အိၣ်အံၤဂၢၢ်တပၢၢ်လီၤ. ကလဲၣ်ဟီလဲၣ်. ဒုးအီနုၢ်အီၤဒီးတန့ၢ်ကဘၣ်မၤဒ်လဲၣ်ဝၤဧၢ. ဒုးအီနုၢ်မ့ၢ်တန့ၢ်ဘၣ်ဟီဒုဒီး မၤဘၣ်ဝဲလဲၣ်. ဒီးခိးကွၢ်ပၠးဝဲယၤ နီတသီခံသီဒီး မ့ၢ်ကအီဝဲက့ဧါ. မ့ၢ်တအီလီၤဘၣ်သၢပျၢၤဟီဒု ပကဘၣ်ဒုးအီဝဲတၢ်နုၢ်ထံန့ၣ်. ဖိသၣ်တဂၤအံၤ လ့ၤတက့ၢ်တအီနုၢ်ဘၣ်. တုၤလၢအဒိၣ်ထီၣ်တစုန့ၣ် အီဝဲဒၣ်တၢ်နုၢ်ထံန့ၣ်လီၤ. တုၤလၢဖိသၣ်တဂၤအံၤ အိၣ်ထီၣ်ဝဲဒၣ် 3 နံၣ် 4 နံၣ်ဒီး တဲထီၣ်သ့ထီၣ် တဲထီၣ်တၢ်သ့ကယီကယီလံ. ဒီးအမိၢ်တဲအီၤ, ဖိမုၣ်ဧၢ, အမိၢ်မ့ၢ်ကိးအီၤလၢဖိမုၣ်မ့ၢ်ဂ့ၤ မ့ၢ်တဲဒၣ်ဒီးအီၤတဘျီလၢ်လၢ်န့ၣ် အဝဲတဲဆၢက့ၤအမိၢ်လၢ နၤအံၤတမ့ၢ်ယမိၢ်ဘၣ်, တဘၣ်ကိးယၤလၢဖိမုၣ်တဂ့ၤ. နၤအံၤနဟံးန့ၢ်ဆူၣ်ယဝၤလီၤ. နဘၣ်လိၣ်ကိးယၤလၢဖိမုၣ်တဂ့ၤ. ဟါ. ဖဲန့ၣ် နီၢ်သူစၤတဂၤ လီၤကမၢကမၣ်ဒီးလီၤဆီဘၣ်အီၤဒိၣ်မးန့ၣ်လီၤ. တုၤလၢအဝၤဟးက့ၤလၢတၢ်မၤဘျီဒုန့ၣ် အတဲပၠးဘၣ်ဝဲဒၣ်အဝၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤခဲလၢာ်ဒီး အဝၤနာ်ဂ့ၤသ့ၣ်န့ၣ် လီၤကမၢကမၣ်ဒီး ဖုးသံပျီၢ်ဂီၤဘၣ်အသးဒိၣ်မးန့ၣ်လီၤ. ဟါ, တၢ်အံၤမ့ၢ်ကန့ၣ် နီၢ်သူသူဟးက့ၤကတၢၢ်ထီၣ်က့ၤဟီဧါသၢ. ကဘၣ်မ့ၢ်ဒၣ်ဟီဝၤဧၢ, ကဘၣ်မ့ၢ်နမါသးပှၢ်နီၢ်သူသူလီၤ. အဝဲတဲယၤယၤ, တဲဝဲဒၣ်လၢ နၤအံၤတမ့ၢ်သးမိၢ်ဘၣ် တဲဝဲဒၣ်. နၤအံၤ နဟံးန့ၢ်ယဝၤလီၤ တဲဝဲဒၣ်. မ့ၢ်ဧါ. အံၤ, ဘၣ်မၤဒ်လဲၣ်တၢ်အံၤဒုး. ဖိသၣ်တဂၤအံၤ တုၤလၢအိၣ်ထီၣ်ဝဲဒၣ် 17, 18 ဒီး ဒိၣ်တုာ်ခိၣ်ပှဲၤဘျီဒုဒီး ကွၢ်ဟ့ကွၢ်လါဝဲဒၣ်အမိၢ်ပၢ်ထီဘိန့ၣ်လီၤ. အမိၢ်အီၤဒီး တဲဒၣ်ဒီးအီၤတဘူၣ်, ကိးအီၤတဘူၣ်, ကွၢ်ထံအမဲာ်တဘူၣ်, အပၢ်နာ်ဂ့ၤသ့ၣ်န့ၣ် မ့ၢ်ကမၤဘၣ်ဒ်လဲၣ်ဒီး တယာ်ခိၣ်တယာ်တၢ်တဘၣ်ဘၣ်. နီၢ်သူသူတဂၤ အတိၢ်နီၣ်က့ၤဝဲဒၣ် အတၢ်အိၣ်မူလၢညါတဃၣ်န့ၣ် ဘၣ်ဝဲဒၣ်ခဲလၢာ်န့ၣ်လီၤ. ဘၣ်တနံၤ နီၢ်သူသူတဂၤ ဒိးထီၣ်ဝဲဒၣ်ကါတခိၣ်ဒီး လဲၤဃီၤဝဲဒၣ်လၢသဝီတဖျၢၣ်လၢအအိၣ်တ့ၢ်ပာ်ဝဲ လၢအဟံၣ်လီၢ်လၢအဟံၣ်လီၢ်လံၤသ့ၣ်တဖၣ် အအိၣ်န့ၣ်လီၤ. ဒီးနီၢ်သူသူတဂၤ လဲၤဃီၤဝဲဒၣ်လၢတၢ်သွၣ်ခိၣ်ဒီး လဲၤထံၣ်လိာ်သးဒီးတၢ်သွၣ်ခိၣ်အကစၢ် ဒီးမုၢ်ဂၤဒီးဖါတံၢ်ခံဂၤလၢအမၤတၢ်မၤလၢတၢ်သွၣ်ခိၣ်အပူၤခံဂၤအအိၣ်န့ၣ်လီၤ. နီၢ်သူသူန့ၣ် လဲၤတဲသကိးဒီးမုၢ်ဂၤခံဂၤန့ၣ်ဘျီဒုန့ၣ် မုၢ်ဂၤန့ၣ်တဲဝဲဒၣ်လၢ နၤန့ၣ် နကဲဝဲဒၣ်လၢညါတဃၣ်န့ၣ် နီၢ်သူသူလီၤတမ့ၢ်ဧါ. ယမံမီၢ်ဘၣ်နၤက့, ယမံမီၢ်ဘၣ်နၤလၢ နကတၢၢ်ထီၣ်က့ၤလၢနဝၤဒီး နဝၤအမါဖိသၣ်အအိၣ်လီၤတမ့ၢ်ဧါ. မ့ၢ်လီၤမုၢ်ဂၤဧၢ, မုၢ်ဂၤဧၢ, တတံၤဧၢ, ယၤဒုးယသးဆါတၢ်ဒီမိၢ်ဝၤခံဂၤအံၤတပှၢ်လီၤ. ယအဲၣ်ဒိးမၤသံအဝဲသ့ၣ်, ယအဲၣ်ဒိးဟ့ၣ်ကၣ်က့ၤအဝဲသ့ၣ်လီၤ. မ့ၢ်ယကဘၣ်မၤဒ်လဲၣ်. ဖိဒိၣ်မုၣ်ဧၢ, မုၢ်ဂၤသ့ၣ်နာ်က့ၤသ့ၣ်န့ၣ် လၢညါခါဒုးသးပှံၢ်ထီၣ်ဘၣ်နဝၤယ့ၣ်. ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ်ဝံၤတ့ၢ်လံမး. လၢညါတဃၣ်ဒီးခီဖျိလၢ နဂိာ်ကွ့အိၣ်ဒံးအဃိသတးန့ၣ် နဘၣ်တူၢ်, နဘၣ်ကဲထီၣ်သးဒ်အံၤမး. အဃိန့ၣ် နမ့ၢ်က့ၤဟ့ၣ်ဆၢကဒါက့ၤ နမ့ၢ်က့ၤဟ့ၣ်ကၣ်က့ၤ နမ့ၢ်မၤသံဘၣ်ဖုး, လၢညါတဃၣ်ဟီဒုးကဲနဝၤ, လၢညါတဃၣ်ဟီဒုးန့ၣ် ကဲဝဲဒၣ်နဝၤအမါဖိသၣ်ယါဒီး, လၢတဃၣ်ညါအံၤဟီဒုးန့ၣ် နကဲထီၣ်အဝဲသ့ၣ်ဖိလံ, နဝၤသးပှၢ်ဟီဒုးန့ၣ် ကဲနပၢ်, နဝၤအမါဖိသၣ်ဟီဒုးန့ၣ် ကဲဝဲဒၣ်နမိၢ်လံ. နမ့ၢ်မၤအဝဲသ့ၣ်ကန့ၣ်န့ၣ် မိၢ်လၢပၢ်လၢအိၣ်ဖျဲၣ်လီၤနၤန့ၣ် အတၢ်ဘျုးတၢ်ဖှိၣ်လၢနဖီခိၣ်ဒိၣ်မး, ဖိဒိၣ်မုၣ်ဧၢ, နမ့ၢ်ကက့ၤဟ့ၣ်ကၣ်က့ၤအီၤ နမ့ၢ်ကက့ၤကူၣ်သံမၤသံက့ၤအဝဲသ့ၣ်န့ၣ်, လၢခံတဃၣ်န့ၣ် နကဘၣ်တူၢ်ဒီးကန့ၣ် နသံသရာကလဲၤကအူတရံးသးဒ်န့ၣ်လီၤ. အဃိသတးန့ၣ် မ့ၣ်အူန့ၣ် ပမ့ၢ်ဒုးဆၢက့ၤဒီးမ့ၣ်အူန့ၣ်, မ့ၣ်အူန့ၣ် ဒ်ယံာ်ဒီးဒ်ကကဲၤဒိၣ်ထီၣ်လီၤတမ့ၢ်ဧါ. မ့ၣ်အူမ့ၢ်ကိၢ်ဒီး ပဘၣ်မၤပ့ၤဒီးထံလီၤ ဖိဒိၣ်မုၣ်ဧၢ. အဃိသတးန့ၣ် မုၢ်ဂၤဒုးအဲၣ်ဒိးလၢနကပၢဂ့ၤနသး တၢ်လၢပူၤကွံာ်သ့ၣ်တဖၣ်န့ၣ် ပာ်အံၤလၢပူၤကွံာ်ဘျီဒုန့ၣ်, သးပ့ၤနီၣ်ကွံာ်တၢ်လၢလၢညါတဃၣ်သ့ၣ်တဖၣ်န့ၣ် ခဲလၢာ်ခဲဆ့ဒီး မၤက့ၤလၢတၢ်ဂ့ၤတၢ်ဝါဒီး မၤလီၤမၢ်က့ၤတၢ်သ့ၣ်တဖၣ်အံၤလၢတၢ်ဂ့ၤတၢ်ဝါန့ၣ် ကဂ့ၤလၢနဂီၢ်လီၤ ဖိဒိၣ်မုၣ်ဧၢ. သူၣ်ဘၣ်ယၤစးမုၣ်န့ၣ် တဲဝဲဒၣ်နီၢ်သူသူဒ်န့ၣ်န့ၣ်လီၤ. ဖိဒိၣ်မုၣ်ဧၢ, လၢညါတဃၣ်န့ၣ် နကတူၢ်ဘၣ်ထဲလဲၣ်ညါလဲၣ်န့ၣ် မုၢ်ဂၤဒိသူၣ်ဒိသးသ့လီၤ. ဘၣ်ဆၣ်သနာ်က့ ကၢ်သိးမုၢ်ဂၤတဲနၤန့ၣ် မၤက့ၤလၢအဂ့ၤတပၤ ဟ့ၣ်ဆၢက့ၤလၢအဂ့ၤတပၤန့ၣ် နတၢ်အိၣ်မူလၢခံသံသရာ, နတၢ်အိၣ်မူလၢခံတဃၣ်နာ်ဂ့ၤသ့ၣ်န့ၣ် တၢ်သ့ၣ်တဖၣ်အံၤန့ၣ် နတထံၣ်ဘၣ်လၢၤဘၣ်. မ့မ့ၢ်လၢနီၢ်သူသူဟီဒုန့ၣ် အမဲာ်ထံသ့ၣ်တဖၣ်လီၤဒီး ပျုၤလၢအအ့ၣ်စံၤဃာ်ဝဲဒၣ်အံၤ ပျၢ်လီၤက့ၤဝဲဒၣ်ကယီကယီန့ၣ်လီၤ. မုၢ်ဂၤဧၢ, တၢ်မ့ၢ်သး ယတအဲၣ်ဒိးက့ၤအိၣ်သးလၢဟံၣ်, ယတအဲၣ်ဒိးထံၣ်သးအဝဲသ့ၣ်အမဲာ်အနါနီတစဲးဘၣ်. ယမ့ၢ်ထံၣ်အဝဲသ့ၣ်ခံဂၤအံၤအမဲာ်အနါန့ၣ် ယနီၣ်ထီၣ်ဘၣ်က့ၤ ယတၢ်အိၣ်မူလၢညါတဃၣ်လီၤ. မ့မ့ၢ်ကန့ၣ်ဟီဒုန့ၣ် ဖိဒိၣ်မုၣ်ဧၢ, နဟးအိၣ်က့ၤလၢတၢ်လီၢ်လၢအခါဃၢၤတတီၤဘျီဒု, နထိၣ်လီၤမၢ်က့ၤနသး နစၤမၠိးက့ၤနသးဝံၤလီၤယၤ. နီၢ်သူသူ ကျၢၢ်ကျးလီၤအခိၣ်ဒီးမဲာ်ထံမဲာ်နိဒီး စံးဘျုးစံးဖှိၣ်ဝဲဒၣ်သူၣ်ဘၣ်ယၤစး အဒီမိၢ်ဝၤခံဂၤဒီး ဟးထီၣ်ကွံာ်ဝဲဒၣ်လၢတၢ်သွၣ်ခိၣ်အပူၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. မ်သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့မၤန့ၢ်အီၣ်ကဲကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.